အကဲ တဂီၤညါန့ၣ် ပဟဲကွဲဒၣ် သရၣ်တဂၤဃီမး, သရၣ်တဂၤ ယၤတမဲာ်သးတဖျါနဘျါ အိၣ်လၢဒဲဝဲ အဘုမး တခီညါ ပဟဲကွၢ်ဘု, ပဟဲကွၢ်ဘုနီၤ, ပှၤကူးဘုလံ. သုထံၣ်ဘုဂီၢ်တဘျီဘျီ ထံၣ်ဘုဒ်ထံၣ်ဘုအဲၣ်နီၤ, နာ်က့အီၤဒ်တကူးဘၣ်လီၤတံၢ်လီၤဆဲးဘၣ်ဒ်အိၣ်ဆိကမိၣ်တနီၤကျါ. အဃိသတးန့ၣ် ပဟဲကွၢ်ဘုနီၤ, အအံၤတၢ်ကဘုဖဲန့ၣ် ပှၤကိးလၢဘုယူၤထံ ယခဲဘုယူၤထံ, ပှၤကိးအီၤခဲခါန့ၣ် ပှၤကိးအီၤလၢဘုဝါဖိ, အဝဲတဒ်သိးလိာ်သးဘၣ်မးနီၤ, ထီလိတစဲးဖိ, မ့ၢ်ထိၣ်အံၤဂီၤတခါဒီးတဂီၤတခါမးနီၤ. သုဆိကမိၣ်ကွၢ်မးအံၤ ပှၤန့ၢ်နာ်က့န့ၣ် ကူးဘုထဲထဲလီၤအံၤ သရၣ်ဖိ မၤဘူးလံနီၤဝဲ. ပှၤကူးဘု ဘုဃံဒီဘ့ၣ်န့ၣ် ဘုဃံ ဘုဃံ, အံၤဘုဆၢထၢၣ်, ဘုဃံဒီဘ့ၣ်လီၤ. ပကူးဘုအိၣ်တစဲးမလဲဖိ မ့ၢ်စံးဖဲဘျုးကျိး ပှၤကူးဘုဖိနီၤ, ပှၤကူးဘုဖိနီၤ. လၢညါခါပှၤကူးဘုပနၢ် လၢပဖိသၣ်ခါ ပညါဖဲပအိၣ်ထီၣ်ခါ ပနၢ်ဟူဘၣ်ကီ ပှၤကူးဘု အအူကွဲၤ အအူကွဲၤသီၣ်, ပှၤအူကွဲၤကီ ခဲဘျီပနၢ်ဟူဘၣ်က့ၤလၢ သရၣ်မုၣ်ဖိအဝဲ အဝံဒီးထဲဂီၤဂီၤဖိလဲၣ်, နၢ်ဟူဘၣ်က့ၤလၢဖိဟီဒီးနီၤ, အကဲအံၤ ပှၤကူးဘု ပဟဲလီၤခဲလီၤမးယဲ, ခဲလီၤခဲလီၤ, 6 နၣ်ရံၣ်ဘၣ်လံခဲန့ၣ် ပှၤအိၣ်ဘှံးလံန့ၣ်, ပှၤကူးဘုဝံၤပှၤအိၣ်ဘှံးလံ, ဒီးသးက့ၤခီဒ့က့ၤ, ပှၤအိၣ်ဘှံးဆၢထီၣ်ခဲမးနီၤ, သရၣ်မုၣ်နကူးဘုမုာ်ယၤ, ဒီးသရၣ်မုၣ်မၤဆဲး, နကူးဘုမုာ်ဧါ, မုာ်ရၣ်, သရၣ်မုၣ်နကူးဘုပှဲၤခီလံလဲၣ် တဲကွၢ်, တခီ, နးဒီး ကဲ, ဘၣ်ကူးဘုမး, အန့ၣ်က့, ပဖုဖိဃ့န့ၣ် သးပှၢ်လံန့ၣ်က့ ဘၣ်ကူးဒံးလီၤနီၤ ဖုနီၤ, ဒဲ, သးပှၢ်န့ၣ်က့ ဘၣ်မၤဒံးလီၤနီၤ, မ့ၢ်ကီ, ကွၢ်တလ့ကဲဒၣ်, နကူး, အကဲပကူးဘုဝံၤ ပဟဲက့ၤအီၣ်မ့ၤလံမး အီၣ်မ့ၤတလၢာ်ဒံးဘၣ်တနီၤနီၤ, အကဲအံၤဘုကစၢ်ဝဲ ကူးဘုကစၢ်ဝဲမး. ဟဲကူးဘု ဟဲကူးဘု နီၢ်မ့ၢ်ဝံၤလၢ, နဒ်နကဘၣ်ယါဝံၤလံ ယကွၢ်လၢအမဲာ်သးဒ်, ဒိးပျၢ်နၤလၢပှၤအီၣ်မ့ၤ, အဖီၣ်ဝဲဒၣ်, ဝံၤခဲလၢာ်, ဟးယံာ်ဖိ, အကဲပှၤကူးဘု ပဟဲက့ၤအီၣ်မ့ၤ, အဖီဒုးအီၣ်ကဲဝဲဒၣ်, မမါ, ညၣ်ဃ့, ဘီၣ်, အကဲမမါဒီး, အကဲ, ဖီၣ်ဝဲဒၣ်မမါဒီးညၣ်ဒၢ, သရၣ်ဖိနီၢ်မ့ၢ်ဘျၢတဘျၢဒံးယၤ, အဝဲ, ဘိဘှဲလီၤ ဘိဘှဲနီၢ်ဘဲဧါ, အီၣ်ဘဲဧါ, နီၢ်ဘဲကွၢ်, အီၣ်ဘဲနီၤ အီၣ်မးနီၤ, ဘီတကိးမံၤ လၢကွၢ်လၢယထၢၣ်လၢာ်န့ၣ် ပူၤန့ၣ်အိၣ်ဒံးတကဲဒံး. အကဲ, ဘုကွၢ်မံၤနီၤ, အကပှၤအီၣ်မ့ၤဝံၤလီၤ ပှၤဟဲက့ၤဆ့ၣ်နီၤအီၣ်ဘှံးအီထံချီလၢ ဟံၣ်ကစၢ်ဒၢးမး ဟံၣ်ကစၢ်ဖီဒုးအီၣ်ကဲဝဲလံ, ဖီလီၤဝဲဒၣ်ညၣ်ဒၢ, ဖီလီၤမမါလံနီၤညၣ်ဒၢ, သရၣ်မုၣ်န့ၣ်တအီၣ်ဒံးဘၣ် ခိးအီၣ်ဝဲကနၣ်နဝံၤဒံးဘၣ်, နီၢ်နီၢ်ဧါ, အီထံချီ, အီၣ်မ့ၤဝံၤအီထံချီ, ဒိပှဲၤလီၤနီၤ, ပကူးဘုဝံၤဟဲက့ၤမးနီၤ လၢန့ၣ်ပျီလၢ, ဘုဂီၤပကူးဝံၤဖးလဲၣ်ညါ, လၢန့ၣ်လၢန့ၣ်လၢန့ၣ်လၢ, ပှဲၤလီၤပှဲၤလီၤ.